ပစံးဘျုးယွၤလၢဟ့ၣ်ကဒီးပှၤမုၢ်နံၤအသီတနံၤလၢပမူမၤလၤကပီၤယွၤလီၤ. ပတၢ်အိၣ်မူပတၢ်လဲၤကျဲန့ၣ် ထဲလၢပဂံၢ်ပဘါ ပလဲၤတသ့ဘၣ်. ပသ့ၣ်ညါလၢတနံၤဘၣ်တနံၤန့ၣ် ပဘၣ်လဲၤဒီးခရံာ်န့ၣ်လီၤ. ဒီးလီၤဆီဒၣ်တၢ်လၢတနံၤညါအံၤန့ၣ် သးဟ့ၣ်ခီဟ့ၣ်နီၤ ဒီးဟ့ၣ်ဂံၢ်ဟ့ၣ်ဘါစ့ၢ်ကီးပဝဲဒီပုၢ်ဝဲၢ်တဖၣ်လၢပတၢ်လဲၤကျဲ လၢ 2024 အံၤအဂီၢ်န့ၣ်လီၤ. ဒီးလံာ်စီဆှံလၢဃုထၢန့ၣ် မ့ၢ်ဝဲဒၣ်ကတိၤဒိအဆၢဒိၣ် 24 ဆၢဖိ 16, အဂ့ၢ်ဒ်အံၤ, ပှၤတီပှၤလိၤတဂၤကလီၤဃံၤဝဲအဘျီတဖၣ်အဘျီသနာ်က့, တမ့ၢ်တၢ်အကါဒိၣ်ဘၣ်. ထီဘိအဝဲဂဲၤဆၢထၢၣ်ကဒါက့ၤလီၤ. မ့မ့ၢ်တၢ်သ့ၣ်သနါမၤဟးဂီၤကွံာ်ပှၤတတီတလိၤလီၤ. အဝဲအံၤမ့ၢ်လၢက့ၤခါကျိာ်, မ့မ့ၢ်လၢလံာ်စီဆှံလၢ သရၣ်ဒိၣ်မ့ၢ်စံးကွဲးဝဲန့ၣ် စံးဝဲဒ်အံၤ, အဂ့ၢ်ဒ်အံၤ, ပှၤတီပှၤလိၤလီၤဃံၤဝဲနွံဘျီဘၣ်ဆၣ်ဒီးကဂဲၤဆၢထၢၣ်က့ၤလီၤ. မ့မ့ၢ်ပှၤတတီတလိၤဘၣ်န့ၣ် အခီၣ်ဘၣ်တိၢ်ဒီးလီၤဃံၤလၢတၢ်ဟးဂီၤပူၤလီၤ. လၢနံၣ်အသီပူၤမနုၤကွၢ်ကဒါက့ၤလၢ နံၣ်လီၤလံအပူၤ, မ့ၢ်ပလီၤဃံၤဘူးတဘျီဘျီဧါ. လၢမနုၤဃိပလီၤဃံၤလဲၣ်, ဒီးတၢ်လၢအဒုးလီၤဃံၤပှၤန့ၣ်မ့ၢ်တၢ်မနုၤလဲၣ်. တၢ်ကတိၤလီၤဃံၤ, ပှၤတဂၤလဲၤတၢ်ဒီးအိၣ်ဒီးလီၤဃံၤန့ၣ်သ့ဧါ. မ့တမ့ၢ်ဘၣ်လၢအခီၣ်ဘၣ်တိၢ်, မ့တမ့ၢ်လၢအခီၣ်တလံာ်လၢတၢ်ဘျ့အဃိဘၣ်, မ့တမ့ၢ်ဘၣ်လၢအခီၣ်ဒ့ကီၢ်ဘၣ်ဘျးလိာ်သးဘၣ်န့ၣ်, လၢတၢ်န့ၣ်အဃိဒီး တုၤမ့ၢ်ပှၤတဂၤလီၤဃံၤလံန့ၣ် ပဘၣ်သ့ၣ်ညါလၢ အဘၣ်လံတၢ်တမံၤမံၤလီၤ. အဝဲအံၤမ့ၢ်တၢ်လၢလီၤဃံၤလၢနီၢ်ခိအတၢ်လဲၤန့ၣ်လီၤ. မ့ၢ်နလီၤဃံၤဘူးတဘျီဘျီဧါ. ပလီၤဃံၤဝံၤဒီးပမၤဒ်လဲၣ်. ဖိသၣ်တဂၤလီၤဃံၤဝံၤ ဂဲၤဆၢထၢၣ်, လီၤဃံၤဝံၤဂဲၤဆၢထၢၣ်ဒ်သိး လဲၤတၢ်ကသ့အဂီၢ်န့ၣ်လီၤ. ပလီၤဃံၤဝံၤဒီးပမ့ၢ်တဂဲၤဆၢထၢၣ်က့ၤဘၣ်ဒီး ပကမူဆူညါအဂီၢ် ကသ့လၢကျဲဒ်လဲၣ်. ပှၤလၢအလီၤဃံၤတဂၤမ့ၢ်တဂဲၤဆၢထၢၣ်က့ၤဘၣ်န့ၣ် မ့ၢ်အိၣ်ဒၣ်အလီၢ်န့ၣ် တမ့ၢ်လၢပှၤလၢအမူလၢၤဘၣ်. မ့မ့ၢ်တၢ်လီၤဃံၤလၢနီၢ်သးတခီန့ၣ် မၤအသးဒ်လဲၣ်. တၢ်အိၣ်မူလီၤဃံၤ လၢတၢ်ဖံးတၢ်မၤအဃိ, ပတၢ်အိၣ်မူပလီၤဃံၤလၢတၢ်မၤယွၤတၢ်မၤအဃိ အိၣ်စ့ၢ်ကီးဧါ. လံာ်စီဆှံသိၣ်လိပှၤ, ကစၢ်ကလုၢ်ကထါသိၣ်လိပှၤလၢ လီၤဃံၤဝံၤဂဲၤဆၢထၢၣ်က့ၤလီၤ. လၢပတၢ်အိၣ်မူအပူၤ ပဘၣ်ကွၢ်ဆၢၣ်မဲာ်တၢ်အါမံၤ, တၢ်ကွၢ်ဆၢၣ်မဲာ်လၢ အတမုာ်တဂ့ၤတဖၣ် ကဒုးလီၤဃံၤပှၤ. ဘၣ်ဆၣ်တၢ်တဖၣ်အံၤန့ၣ် လၢခံကဲက့ၤတၢ်ဂံၢ်တၢ်ဘါတၢ်သ့ၣ်ညါဒ်သိးလၢခံ မ့ၢ်ဟဲဘၣ်ပှၤဒီး အသီတဘျီန့ၣ် ပကဘၣ်ဃ့ၢ်လီၤကွံာ်တၢ်ဂ့ၢ်ကီဒ်လဲၣ်တဖၣ်န့ၣ်လီၤ. ယသ့ၣ်နီၣ်တဘျီ ယဘၣ်ကွၢ်ဆၢၣ်မဲာ်တၢ်ဆါ လၢပှၤကိးဝဲလၢတၢ်ယူးအ့ၣ်, ယဒီပုၢ်ဝဲၢ်တံၤသကိးတဖၣ်တဲဘၣ်ယၤလၢကသံၣ်ကသီတဖၣ်အါမးလီၤ. ဘၣ်ဆၣ်တၢ်လၢယပာ်သးဒိၣ်ထီၣ်တမံၤန့ၣ် မ့ၢ်ဒ်အံၤလီၤ. ကသံၣ်တဖၣ်လၢတံၤသကိးတဖၣ်တဲဘၣ်ယၤန့ၣ် ပဘၣ်အ့ၣ်ပြိဒီးနံၣ်သိ, ပှၤဘၣ်တၢ်ယူးအ့ၣ်တဂၤ ဘၣ်အ့ၣ်ပြိဒီးနံၣ်သိလီၤ. အဝဲအံၤန့ၣ်မ့ၢ်တၢ်လၢအဟ့ၣ်ယၤတၢ်ဆိကမိၣ် ဒီးတၢ်လီၤဆီတမံၤလီၤ. ပဒီပုၢ်ဝဲၢ်ကအိၣ်တနီၤလၢဒဲကဝီၤလၢအူပၠၣ်, ကအိၣ်တနီၤလၢထါမ့ၢ်, ကအိၣ်တနီၤလၢမဲၢ်လး, ကအိၣ်တနီၤလၢသီပၤ, အတၢ်ဟ့ၣ်ကူၣ်ယၤတခါဝဲန့ၣ် အ့ၣ်ပြိလၢနံၣ်သိန့ၣ်မ့ၢ်ဒၣ်တၢ်ဒ်သိးသိးလီၤ. မ့ၢ်အိၣ်ဘၣ်ဆၣ်တၢ်လီၢ်တဂၤတတီၤတဂၤတတီၤဘၣ်ဆၣ်ဒီး အကသံၣ်လၢအဟ့ၣ်ယၤန့ၣ်မ့ၢ်ဒၣ်ကသံၣ်တမံၤဃီလီၤ. ခီဖျိလၢအဝဲသ့ၣ်တဖၣ်န့ၣ် ယနာ်လၢဘၣ်ကွၢ်ဆၢၣ်မဲာ်တ့ၢ်ဝဲ ဒီးထံၣ်ဘူးတ့ၢ်ဝဲအဃိဒီးသ့ၣ်ညါဝဲန့ၣ်လီၤ. အဃိဒီးပှၤကိးဂၤဒဲးလီၤဃံၤဘူးလီၤ ဘၣ်ဆၣ်ဒီးပှၤကိးဂၤဒဲးန့ၣ် ဂဲၤဆၢထၢၣ်က့ၤလီၤ. ဘၣ်ဆၣ်တၢ်လၢပကွၢ်ကဒါက့ၤန့ၣ် ပလီၤဃံၤဝံၤဒီးပမၤဒ်လဲၣ်. လၢပတၢ်လီၤဃံၤအဃိန့ၣ်သိၣ်လိက့ၤပှၤဒ်လဲၣ်. တၢ်လီၤဃံၤ မ့ၢ်ခီၣ်ခါနီၣ်ဂံၢ်တၢဆူတၢ်လၢတၢ်ပှဲၤလီၤ. တၢ်လီၤဃံၤန့ၣ် မ့ၢ်ခီၣ်ခါနီၣ်ဂံၢ်တၢ ဆူတၢ်လၢတၢ်ပှဲၤန့ၣ်လီၤ. မံကၤအဆၢဒိၣ် 7 အဆၢဖိ 8 စံးဝဲဒၣ်, ယဒုၣ်ယဒါဧၢ, သးခုလၢယဖီခိၣ်တဂ့ၤ. ယမ့ၢ်လီၤဃံၤသနာ်က့ဒီး ယကဂဲၤဆၢထၢၣ်က့ၤလီၤ. ယမ့ၢ်ဆ့ၣ်နီၤလၢတၢ်ခံးကျါသနာ်က့ဒီး ယွၤမ့ၢ်ယတၢ်ကပီၤလီၤ. ဟီၣ်ခိၣ်အံၤန့ၣ် ပှၤလၢအမၤန့ၢ် တၢ်လၢတၢ်ပှဲၤဒီးတလီၤဃံၤဘူးနီတဘျီဘၣ်န့ၣ် တအိၣ်ဘၣ်နီတဂၤဘၣ်. နမ့ၢ်တလီၤဃံၤဘူးနီတဘျီဘၣ်န့ၣ် သ့ၣ်ညါလၢနတမၤတၢ်နီတမံၤဒံးဘၣ်လီၤ. တမ့ၢ် နမ့ၢ်တမၤတၢ်နီတမံၤဒံးဘၣ်န့ၣ် အဝဲန့ၣ်န့ၣ်မ့ၢ် တၢ်လီၤဃံၤအဒိၣ်ကတၢၢ်လၢ နတၢ်အိၣ်မူအပူၤန့ၣ်လီၤ. အဃိဒီးပတၢ်အိၣ်မူန့ၣ် ပလိၣ်ဘၣ် တၢ်ဂံၢ်တၢ်ဘါလၢပကလဲၤတၢ်ဆူညါဆူညါဖဲလၢပလီၤဃံၤဝံၤအဆၢကတီၢ်န့ၣ်လီၤ. ဘၣ်မနုၤဃိလဲၣ် တၢ်လၢတၢ်လီၤဃံၤန့ၣ် မ့ၢ်တၢ်လၢအမၤဘၣ်ဒိဆါပတၢ်အိၣ်မူ, မၤဘၣ်ဒိဆါပသး, ခီဖျိလၢတၢ်လီၤဃံၤအဃိန့ၣ် ပှၤအါဂၤပတုာ်ကွံာ်တၢ်လဲၤကျဲဒီးယွၤန့ၣ်လီၤ. တလဲၤဆူညါလၢၤဘၣ်. တၢ်ကတိၤတဘီစံးဝဲဒၣ်, ပဒိးန့ၢ်ဘၣ်တၢ်ကွၢ်ဆၢၣ်မဲာ်မ့ၢ်ဒၣ်တစိၢ်တလီၢ်လီၤ. ဘၣ်ဆၣ်ဒီးတၢ်ပာ်တီၢ်ကွံာ်တၢ်လဲၤကျဲန့ၣ် မ့ၢ်တၢ်မၤဘၣ်ဒိပှၤတစိၤသးန့ၣ်လီၤ. တၢ်တူၢ်ဘၣ်ခီၣ်ဘၣ်မ့ၢ်ဒၣ်တၢ်တစိၢ်တလီၢ်, တယံာ်ဘၣ်ဒီးလီၤမၢ်ကွံာ်ဝဲသ့လီၤ. ဘၣ်ဆၣ်နမ့ၢ်ပာ်ထီၣ်ကွံာ်နတၢ်တိာ်ပာ်န့ၣ်, လၢခံန့ၣ်နဂီၢ်တအိၣ်လၢၤဘၣ်. လၢတၢ်န့ၣ်အဃိ ဒ်သိးပကန့ၢ်ဘၣ်တၢ်ဂံၢ်တၢ်ဘါ လၢပကလဲၤဒၣ်ဆူညါအဂီၢ်, ပကန့ၢ်ဘၣ်တၢ်ဂံၢ်တၢ်ဘါအဂီၢ်န့ၣ် ကတိၤဒိအဆၢဒိၣ် 3 အဆၢဖိ 56 လၢစံးဝဲဒၣ်, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲန့ၣ်တဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. လၢတၢ်န့ၣ်အဃိဒီး ပဘၣ်ဂုာ်ကျဲးစၢး ရ့လိာ်ပသးဒီးယွၤ, ဒီးပျဲယွၤအသးစီဆှံပၢဃာ်ပှၤ, ပၢဃာ်ပှၤ, ပၢဃာ်ပသူၣ်ပသးပတၢ်ဆိကမိၣ်ခဲလၢာ်န့ၣ်တက့ၢ်. တဘၣ်ပျဲတၢ်ကမၣ်တဖၣ်လၢပမၤတ့ၢ်တဖၣ်န့ၣ် ဟဲတဲကသုသးဒီးပှၤလၢပနၢ်ပူၤခဲအံၤခဲအံၤတဂ့ၤ. တဘၣ်ပျဲမုၣ်ကီၤလံၢ်မၤနၢၤကွံာ်ပှၤလၢတၢ်လီၤဃံၤအပူၤကွံာ်တဖၣ်န့ၣ်တဂ့ၤ. တၢ်ကမၣ်လၢပမၤတ့ၢ်လၢအပူၤကွံာ်တဖၣ် မ့ၢ်တၢ်မနုၤလဲၣ်. မ်အသုတမၤဟးဂီၤကွံာ် ပတၢ်ဘၣ်ထွဲဒီးကစၢ်ယ့ၣ်ၡူးခရံာ်န့ၣ်တဂ့ၤ. မုၣ်ကီၤလံၢ်ကဟဲတဲကသုတၢ်ဒီးပှၤ ကအိၣ်ဝဲ, ကဒုးသ့ၣ်နီၣ်စ့ၢ်ကီးပှၤလၢတၢ်ကမၣ်ဖးဒိၣ်လၢပမၤတ့ၢ်လၢအပူၤကွံာ်, အနံၣ် 10, အနံၣ် 20, အနံၣ် 30, နမၤကမၣ်တၢ်န့ၣ် နသ့ၣ်နီၣ်ဒံးဧါ. နတကြၢးမၤယွၤတၢ်မၤဘၣ်. မုၣ်ကီၤလံၢ်ကဟဲကတိၤတၢ်ဒီးပှၤလီၤ. ပမ့ၢ်ဒိကနၣ်မုၣ်ကီၤလံၢ် အတၢ်ကတိၤကသုတၢ်ဒီးပှၤဒီးမၤထွဲန့ၣ် ပမ့ၢ်ပှၤလၢအလီၤဃံၤဒီးတဂဲၤဆၢထၢၣ်လၢၤဘၣ်န့ၣ်လီၤ. ဘၣ်ဆၣ်ဒီး နမ့ၢ်ဒိကနၣ်ဝံၤဒီးလီၤဃံၤဘၣ်ဆၣ်, နမ့ၢ်သ့ၣ်နီၣ်က့ၤလၢ ကစၢ်ခရံာ်မ့ၢ်ပှၤလၢအဝံၤဆၢထၢၣ်က့ၤနၤ, ဒီးနမ့ၢ်ဂဲၤဆၢထၢၣ်က့ၤတဘျီဃီန့ၣ်, နလီၤဃံၤတန့ၢ်လၢၤဘၣ်. ခီဖျိလၢပှၤလၢအဝံၤဆၢထၢၣ်က့ၤနၤန့ၣ် မ့ၢ်ကစၢ်ခရံာ် အိၣ်လၢနစုထွဲ, အဝဲကဟံးဃာ်ပှၤဒ်သိး ပသုတလီၤဃံၤလၢၤတဂ့ၤအဂီၢ်န့ၣ်လီၤ. အဃိဒီးဒီပုၢ်ဝဲၢ်ခဲလၢာ်သ့ၣ်ဧၢ, ပတၢ်အိၣ်မူန့ၣ် ပတလီၤဃံၤဘၣ်န့ၣ် တအိၣ်ဘၣ်, လီၤဃံၤဘူးလီၤ. ဘၣ်ဆၣ်ဒီး ဂဲၤဆၢထၢၣ်က့ၤတက့ၢ်. သ့ၣ်ညါလၢ ကစၢ်ခရံာ်မ့ၢ်ပှၤလၢအဝံၤဆၢထၢၣ်က့ၤနၤလီၤ. မုၣ်ကီၤလံၢ်ကဟဲကတိၤကသုတၢ်ဒီးပှၤလၢတၢ်အါမံၤပတၢ်ကမၣ် တုၤဒၣ်လဲာ်လၢတဘျီဘျီန့ၣ် ပပာ်ဖျါတၢ်တဘူးဘၣ်. ဘၣ်ဆၣ်ဒီးသ့ၣ်ညါလၢ ထူၣ်စုညါအလိၤန့ၣ် ကစၢ်ခရံာ်မ့ၢ်ပှၤတဂၤလၢ အပျၢ်ကွံာ်နတၢ်ဒဲးဘးတဖၣ်ခဲလၢာ်လံ. သ့ၣ်နီၣ်ထီၣ်က့ၤ, ဒီးဂဲၤဆၢထၢၣ်က့ၤ, ဒီးပကမူ, ဒီးပကလဲၤတၢ်ဒီးကစၢ်ခရံာ်လၢပသးသမူတၢ်လဲၤကျဲလၢ 2024 အံၤန့ၣ်, ပကပှဲၤဒီးတၢ်ဂံၢ်တၢ်ဘါလီၤ. ပျဲမုၣ်ကီၤလံၢ်မၤနၢၤကွံာ်ပတၢ်ဆိကမိၣ်တဖၣ်တဂ့ၤ. အဂ့ၢ်ဒ်အံၤ, ပှၤတီပှၤလိၤလီၤဃံၤနွံဘျီဘၣ်ဆၣ်, ဘၣ်ဆၣ်လီၤ မ့မ့ၢ်လၢခံခါကျိာ်တဲဝဲဒၣ်, ပှၤတီပှၤလိၤကလီၤဃံၤဝဲဒၣ် အဘျီတဖၣ်အဘျီသနာ်က့, နွံဘျီတကးဘၣ်, အဘျီတဖၣ်အဘျီသနာ်က့န့ၣ် ပသ့ၣ်ညါလၢ ပကဂဲၤဆၢထၢၣ်ကဒါက့ၤ, ဒီးတမ့ၢ်တၢ်လၢအကါဒိၣ်ဘၣ်, ပကဂဲၤဆၢထၢၣ်ကဒါက့ၤလီၤ. မ်ကစၢ်ခရံာ် ကဒုးဂဲၤဆၢထၢၣ်နၤ ဒီးပကဟ့ၣ်တၢ်ပျဲလၢကစၢ်ခရံာ်မ့ၢ်ပှၤလၢအဝံၤဆၢထၢၣ်က့ၤပှၤ, ဒီးပကလဲၤသကိးဒီးခရံာ်ဆူညါ တုၤလၢပတၢ်အိၣ်မူတၢ်လၢတၢ်ပှဲၤတုၤအိၣ်ပှၤတစုန့ၣ်တက့ၢ်. အၤမ့ၣ်.